Hello, ကီၢ်သူလ့ၤထံဖိကီၢ်ဖိဒီးကမျၢၢ် ကီၢ်ချၢကီၢ်ပူၤ လၢကီၢ်ချၢသုမံနီၣ်သးလံဧါ, လၢကီၢ်ပူၤသုလဲၤဖံးလဲၤမၤသုဟဲက့ၤလံဧါနီၤ. တဂီၤဝဲအံၤန့ၣ် သုးခိၣ်ကီၢ်ချၢပၢၢ်ထီၣ်ကဒီးအသီတဘျီကဒီးလံနီၤ. ကဲ, သုမ့ၢ်ဒိကနၣ် သုးက့လွံၢ်နီၤ, ကီၢ်ရ့ၣ်ဘျ့းဝဲသုးက့လွံၢ်တၢ်ကစီၣ်ဒီးနီၤ, သုကနုာ်လီၤကွၢ်တထံၣ်ဧဲနီၤ. ဟဲတုၤလၢတၢ်ဖံးတၢ်မၤလီၢ်လံဧါဝဲ. ကဲ, ဟဲနုာ်လီၤကွၢ်တနီၤလံနၤနီၤ, တၢ်ဘျုးဒိၣ်မးလီၤနီၤ. ကဲ, ပကအိၣ်ခိးအါထီၣ်ပှၤတစဲးဒံးနီၤ. ဟဲတုၤလၢတၢ်မၤလီၢ်လံ. တုၤလၢတၢ်မၤလီၢ်လံ. ဒီးသုလဲၤဖံးလဲၤမၤဒီးသုဟဲက့ၤဒံးဘၣ်နၤ, လၢကီၢ်ချၢသုမံနီၣ်သးဒံးဘၣ်. တမံၤဂ့ၤတမံၤဃီဒီး တၢ်တဲလၢပဘၣ်တဲဒီးဘၣ်တဲလီၤနီၤ, ပအိၣ်ခိးယံာ်တၢ်ဆၢကတီၢ်တကဲဒၣ်ဘၣ်. ပှၤလၢဟဲနုာ်လီၤကွၢ်ဆိဒီးကသူၣ်အံၤန့ၢ်သးအံၤန့ၢ်ဖဲနီၤ, ဒုးသူၣ်ဒိသးလၢယဲဒၣ်တဲ ကဲဒီးတချုးလၢပလဲၤဒံးဆူတၢ်ကစီၣ်ဒံးဘၣ်ဒီး ပအဲၣ်ဒိးဆၢဂ့ၤဆၢဝါလိာ်သးနီၤ, ဂီၤလၢဂ့ၤ ဟါလၢဂ့ၤဒီးနၤလၢဂ့ၤလီၤနီၤ. ပှၤကလုာ်လၢထံချၢကီၢ်ချၢ ထံလီၢ်ကီၢ်ပူၤ ကီၢ်သူလ့ၤအထံဖိကီၢ်ဖိဒီးကမျၢၢ် ကီၢ်ချၢကီၢ်ပူၤနီၤ, ဃုာ်ဒီးခိၣ်နၢ်ဒီးသုးဒူခဲလၢာ်နီၤ, သုကအိၣ်ဆူၣ်အိၣ်ချ့ သုကမၤန့ၢ်အီၣ်ကဲ အီၣ်ကၢအီပှဲၤ အိၣ်ကၢခိၣ်အိၣ်ဃိအိၣ်ဖိးန့ၣ် မ့ၢ်သုးခိၣ်ကီၢ်ချၢအတၢ်ဆၢဂ့ၤဆၢဝါဘၣ်သုဒိၣ်န့ၣ်လီၤနီၤ. ဒီးတဂီၤညါအံၤန့ၣ် တၢ်လၢယကဒုးသ့ၣ်ညါက့ၤသုန့ၣ်နီၤ, ဘၣ်ထွဲလၢအသီ 20 န့ၣ်နီၤ, တၢ်ကစီၣ်လၢအသီ 20 လၢ သုးခိၣ်သးညီဖိပာ်ထီၣ်န့ၣ်နီၤ, လၢအပာ်ထီၣ်တၢ်ဂီၤ လၢအပာ်ထီၣ်တၢ်စုကဝဲၤမ့ၢ်ဂ့ၤ, တၢ်စုကဝဲၤမ့ၢ်ဂ့ၤ, ခီၣ်ကဝဲၤမ့ၢ်ဂ့ၤ, တၢ်ဖိတၢ်လံၤအဂၤသ့ၣ်တဖၣ်န့ၣ်နီၤ, ဘၣ်ဆၣ်နာ်က့န့ၣ် တၢ်လၢသုးက့လွံၢ်အံၤန့ၣ် ပနာ်တသ့လဲၣ်. ပနာ်တသ့ဘၣ်. ခိၣ်နၢ်မ့ၢ်ဂ့ၤ, သုးဒူမ့ၢ်ဂ့ၤလီၤ, ပှၤတဲလီၤတၢ်ကစီၣ်ဖိမ့ၢ်ဂ့ၤ, ပနာ်တသ့ဘၣ်. အဆှၢန့ၢ်ယၤတၢ်ကစီၣ်, ဆှၢန့ၢ်ယၤ တၢ်ဂီၤတၢ်ဖီၣ်, တမ့ၢ်တၢ်ဂီၤတၢ်ဖီၣ်ဖဲသံဃာဒုံန့ၣ်ဘၣ်, တၢ်ဂီၤတၢ်ဖီၣ်လၢပှၤလဲၤမၤန့ၢ်လၢ 25 မိုင်အကျဲလၢဒၣ်အပူၤကွံာ် သုးခိၣ်မူဂ့ၤ ခးဝဲဒၣ်မီတီၤကါလၢကျဲမူခိၣ်န့ၣ်, တၢ်ဂီၤသ့ၣ်တဖၣ်န့ၣ်နီၤ, အဆှၢဒီးန့ၢ်ယၤ, နကဲယတကိးမံၤကိးသးဘၣ်, ယတပာ်ဖျါဒၣ်အမံၤအသးဘၣ်. အတဲလၢသံဃာဒုံဖဲဒၣ်အပူၤကွံာ် PDF လၢန့ၣ်ခးလၢသံဃာဒုံန့ၣ်နီၤ, ဆှၢန့ၢ်ယၤ, ဒီးတဲဝဲဒၣ်လၢဒၣ် လၢသံဃာဒုံတၢ်ဒုး သုးက့လွံၢ်လဲၤခးကါန့ၢ်ဝဲဒၣ် ခးဂီၤကါအခိၣ် 10 န့ၣ်, မဟါဂီၤန့ၢ်ဃိးခိၣ် ဟဲက့ၤစိာ်ဝဲခံခိၣ်, လဲၤဘၣ်ဃးဒီးတၢ်နီတစဲးဘၣ်. အဃိန့ၣ် နသုးက့လွံၢ် ယတနာ်အီၤလၢၤဘၣ်. ဆှၢယၤတၢ်ကစီၣ်ဒီးယတကနၣ်လၢၤဘၣ်. ဆှၢယၤတၢ်ဂ့ၢ်တၢ်ကျိၤဒီးယတမၤဃုာ်လၢၤဘၣ်. ပှၤတဂၤန့ၣ် ယနာ်အီၤနာ်အီလီၤနီၤ. လၢညါဟးပိာ်သးတခံဒီး ယၤအီၣ်သးမ့ၢ်ပၢၢ်ဖျၢၣ်ဃီ, ပလဲၤဖံးလဲၤမၤဒီးပလဲၤတပူၤဃီလီၤ. ယဲခီယနာ်အီၤတ အကတၢၢ်မ့ၢ်ဝဲလဲၣ်. အဃိန့ၣ် ယသုးက့လွံၢ် ယနာ် တဂၤလီၤ. ယနာ်အီၤတဂၤန့ၣ် အိၣ်လၢသုးရ့ၣ် 11 အဂီၢ်, အဝဲန့ၣ် သုးခိၣ်တဂၤန့ၣ် ယနာ်အီၤတဂၤလီၤ. အဝဲဒၣ်န့ၣ် ယမ့ၢ်ကးကွၢ်အီၤန့ၣ် တၢ်အိၣ်သးဒ်လဲၣ်န့ၣ် တၢ်အိၣ်သးလၢအထံလီၢ်ကီၢ်ပူၤလၢအတၢ်အိၣ်တၢ်ဆိးလီၤမ့ၢ်လၢ အဟီၣ်ကဝီၤမ့ၢ်ဂ့ၤန့ၣ်မး, အဝဲဆှၢယၤတၢ်ဂီၤတၢ်ဖီၣ်ခဲလၢာ်လီၤ. ဒီးတဲပျးယၤအဂ့ၢ်အကျိၤခဲလၢာ်လီၤ. ယမ့ၢ်ကးကွၢ်မးလီၤမး, ယမ့ၢ်တကးကွၢ်ဒီး အဝဲတဆှၢန့ၢ်ယၤနါစိၤဘၣ်. သုးခိၣ်ဂၤဝဲန့ၣ်, ဒီးတၢ်ပှၤတၢ်ပှၢ်တဲဝဲဒၣ်ဒ်အံၤမး, ပှၤမ့ၢ်ကိးနၤမးဒီးနဘၣ်ကိးဆၢအီၤလီၤ. ပှၤမ့ၢ်တကိးန့ၣ် တဘၣ်ဃုကိးဆၢန့ၣ်အဃိန့ၣ် ပှၤမ့ၢ်ကးကွၢ်နၤမးဒီး နကဘၣ်စံးဆၢအီၤလီၤနီၤ. အဃိဒီးသုးခိၣ်တဂၤဝဲန့ၣ် ယမ့ၢ်ကးကွၢ်အီၤမးဒီး အဝဲဆှၢန့ၢ်ယၤလီၤ, ဒီးတဲပျးတၢ်ဂ့ၢ်တၢ် ယမ့ၢ်တကးကွၢ် ယမ့ၢ်ဘှံးဒီးအဝဲဘှံးလီၤ. အဃိန့ၣ် မ့မ့ၢ်ဒၣ်သုးက့လွံၢ်သုးရ့ၣ် 10 ဒုး ယတနာ်အီၤဘၣ်. ကးတလၢတၢ်ခိၣ်နၢ်တုၤလၢသူၣ်ဒူန့ၣ် ယတနာ်အီၤ. ယမၤကွၢ်ဂၤတဘျုးဂၤလံ. တဲလၢတၢ်တီတၢ်လိၤတအိၣ်နီတဂၤ ပှၤတဲလၢတၢ်ကစီၣ်ဖိန့ၣ်ကဲဒီးလၢ သုးက့လွံၢ်န့ၣ် တဲလီၤတၢ်ကစီၣ်န့ၣ်အံၤ တၢ်မ့ၢ်တၢ်တီတအိၣ်နီတဂၤဘၣ်. လၢတုၤလၢအခိၣ်အနၢ် လၢတုၤလၢအဲၣ်နၤဒီးဖိလံန့ၣ် တဲလၢတၢ်တဘၣ်ဘျီးဘၣ်ဒါ ဘၣ်လီၢ်ဘၣ်ကျဲဘၣ်အံၤ တၢ်ကါဒိတၢ်ဒၢးန့ၣ် သုတပာ်နီတဂၤဘၣ်. သုးက့လွံၢ်တပာ်နီတဂၤဘၣ်, သုးရ့ၣ် 10 သုးက့လွံၢ်, သုးက့လွံၢ်သုးရ့ၣ် 10 တပာ်နီတဂၤဘၣ်. အိၣ်ဒၣ် PDF လၢ PDF ဃ့စဲးကူာ်မးတကနၣ်ဃုာ်ဘၣ်. အဝဲသ့ၣ်က့ၤထီၣ်ဃ့ဆူပီကျိခံအီၤ သုးရ့ၣ် 11 ဧါ သုးရ့ၣ် 10 ဧါ, တၢ်ကျ့ကျ့ဧါ, KTLA ဖဲန့ၣ်တဒူၣ်ဒံး, PDF န့ၣ်လီၤခးသးကါဒိဘီ, ဃ့စဲးကူာ်တဂၤတကနၣ်ဃုာ်ဘၣ်. အိၣ်ဒၣ်လၢအတၢ်အိၣ်ဒၣ်ဝဲ အိၣ်ဒၣ်ဝဲလၢအတၢ်လဲၤဒၣ်လဲၤဒၣ်ဝဲတၢ်လီၤ. အဃိန့ၣ် နမ့ၢ်တဲလၢ မၤတံၤမၤသကိးဒုၣ်ဒါဒီး တူၢ်လိာ်ဝဲတန့ၢ်ဘၣ်, တူၢ်ဝဲတန့ၢ်ဘၣ်. ဟဲဆိၣ်ဟဲထုဟဲတဲတရီတပါနၤ, ဟဲကိးလၢထူၣ် ဟဲကိးလၢထီ ဟဲကိးလၢထံပျုၢ်ထီပျုၢ်, ဘၣ်ဆၣ်ယတခဲဘၣ်. မ့ၢ်နကွဲးလံာ်ဝဲဘၣ်လၢပယီၤကျိာ် ပှၤကညီကျိာ်ဖးတဘၣ်ဝဲဒၣ်. ပှၤတနာ်နၤအဃိ ပှၤမၤနၤဒ်န့ၣ်လီၤ. နဲနသ့ၣ်ညါလီၤနသးခီ မ့ၢ် အဃိန့ၣ် ပှၤတဂၤဝဲအံၤန့ၣ် အဝဲမၤဟးဂီၤယတၢ်ကစီၣ်တဲတၢ်လီၤ. ယတကိးဖျါတၢ်မံၤ သုးက့လွံၢ်ပှၤပိာ်မုၣ်ဘၣ်ဒီးအဒိၣ်ကတၢၢ်လီၤ. ဖးဒိၣ်တဂၤယဲ ပှၤတဂၤန့ၣ် ယနာ်အီၤလီၤ. ဘၣ်ဆၣ်န့ၣ်က့န့ၣ် ဒီးခံမၤဟးဂီၤယတၢ်နာ်ဒီးအီၤ ယနာ်အီၤလီၤ. လၢညါဟးပိာ်ဒီးတၢ်ခံတယၤအီၣ်မ့ၤပၢၢ်ဖျၢၣ်ဃီ, အိၣ်သုးဒ့တဒ့ဃီ, လဲၤဖံးလဲၤမၤတၢ်, လဲၤလၢခၢၣ်လၢသံၣ်န့ၣ် လဲၤတပူၤဃီလီၤ. လၢခံမၤဟးဂီၤက့ၤယတၢ်နာ်, ဒီးယၤဒီးအီၤန့ၣ် မၤဟးဂီၤက့ၤတၢ်နာ်အဖီခိၣ်, အဃိန့ၣ်ယတနာ်အီၤလၢၤဘၣ်. ပှၤတဂၤဒီးယနာ်အီၤကျါတုၤလီၤ နကတုၤဃီဒုး မၤဟးဂီၤယတၢ်နာ်ဒုး, အဝဲဆှၢန့ၢ်ယၤ တၢ်ဂီၤတၢ်ဖီၣ်ဝဲ ယဆိကမိၣ်တၢ်မုာ်တၢ်နီၢ် အဃိန့ၣ် တၢ်ကစီၣ်ယဟံးန့ၢ်လၢကမျၢၢ်လီၤ. KTLA ဒီးယတဟံးန့ၢ်တၢ်ကစီၣ်ဘၣ်. သုးက့လွံၢ်ယတဟံးန့ၢ်တၢ်ကစီၣ် ယဟံးန့ၢ်တၢ်ကမျၢၢ်လီၤ. ဘၣ်ဆၣ်တကဲပှၤတဂၤအံၤခီဖျိလၢဒၣ်အပူၤကွံာ်န့ၣ် ယနာ်အီၤ အီၣ်မ့ၤတဖျၢၣ်ဃီအဃိယနာ်အီၤလီၤ. ဘၣ်ဆၣ်အဝဲမၤဟးဂီၤက့ၤတၢ်နာ်, အဝဲတဲန့ၢ်ယၤ ပှၤလဲၤနုာ်ခးလီၤသးကါဒိ, ပှၤမၤန့ၢ်တၢ်စုကဝဲၤ, ကျိချံသး, ဒီးကါအခိၣ် 10, ပှၤမၤဟးဂီၤဝဲဃိးခိၣ်, ပှၤကဲကၠီၤချၢခံခိၣ်, အမုၢ်နီၢ်ဒီး ကတၢၢ်မ့ၢ်လၢကါခံခိၣ်လီၤ. ဒီး PDF လဲၤခးလီၤနကျါခံခိၣ်လီၤ. မၤန့ၢ်ဒၣ်တၢ်စုကဝဲၤခံခိၣ်တခိၣ်လၢကါ ဒီးဟုသူၣ်ဟုသး, တၢ်ဖိတၢ်လံၤန့ၣ်တစဲးတမှဲလီၤနီၤ. ပှၤ နသုးက့လွံၢ်လဲၤတုၤလၢပှၤတဲလၢတၢ်ကစီၣ်န့ၣ် တၢ်မ့ၢ်တၢ်တီတအိၣ်နီတဂၤန့ၣ် တၢ်မ့ၢ်တၢ်တီတအိၣ်နီတဂၤဘၣ်န့ၣ် အါလၢလၢယနာ် ပကဲပှၤကညီဖိအံၤ ပနာ်လီၤအီၣ်လီၤသးတသ့ဘၣ်အံၤဒုး ပှၤလၢအသူပယီၤရၢဒုး ပနာ်ကသ့လဲၣ်န့ၣ်, ဘၣ်တဘၣ်ပှၤလၢ ပယီၤစဲးစဲးကရၢန့ၣ် ပနာ်ကသ့ဒံးဃီဒံး. ပှၤကညီအသူကရၢအံၤ နာ်တသ့ဘၣ်, သုးက့လွံၢ်အံၤနာ်တသ့ဘၣ်, လဲၤတုၤလၢပှၤတဲလၢတၢ်ကစီၣ်ဖိန့ၣ် နာ်တသ့ဘၣ်. အဃိန့ၣ် ဖဲအသီ 20 မ်သုးခိၣ်သးညီဖိပာ်လီၤဝဲဒၣ်ဘၣ်ထွဲလၢဒၣ် သးကါဒိတၢ်ဒီးပာ်ဃုာ်ဒီးတၢ်ဂီၤတၢ်ဖီၣ်တဘီ, တၢ်တဂ့ၢ်တခါလၢလ့ၤတက့ၤတမ့ၢ်ဘၣ်. အဲၣ်ဒိးဒုးသ့ၣ်ညါက့ၤသု, ယဘၣ်အံၤလၢသုကစူၢ်အီၤနာ်အီၤဒီး သုကစူၢ်အီၤနာ်အီၤ သုးက့လွံၢ်သုးရ့ၣ် 10 အသုးက့လွံၢ်အဖီခိၣ်ဒီး, အဃိန့ၣ် ယဒုးသ့ၣ်ညါက့ၤသုလီၤ. ယဒုးသ့ၣ်ညါက့ၤသုလီၤ. မ့ၢ်ဘၣ်နာ်ကွၢ်လၢၤဘၣ်ဃီ, နာ်လၢၤဘၣ်နီတကဲးလၢၤဘၣ်ဃီ, နာ်ကွၢ်န့ၣ် ယတတဲလၢၤဘၣ်. ယတနာ်အီၤလၢၤဘၣ် လ့ၤတက့ၤဃီ, နာ်ကွၢ်လၢၤဘၣ်ဃီ ယတကွၢ်လၢၤဘၣ်. ဘၣ်ဆၣ်န့ၣ်က့န့ၣ် သးကါဒိတၢ်ဒုးန့ၣ် PDF ဆှၢန့ၢ်ယၤန့ၣ်က့ ယတတဲလၢအဂ့ၢ်လၢၤဘၣ်နီၤ. တၢ်တလၢဝဲလံဒီး အဃိန့ၣ် ပှၤတနီၤကနၢ်ဟူအဝဲလံ, တၢ်တဘျုးသီလံဒီး, အဃိန့ၣ် ယဟဲရှဲပၠးလၢကဘၣ်ထွဲလၢဒၣ် သုးခိၣ်သးမညီဖိပာ်လီၤဘၣ်ထွဲလၢဒၣ် သးကါဒိတၢ်ဒုးလၢတဲဝဲဒၣ်လၢဒၣ် ပာ်ဃုာ်ဒီး တၢ်မၤန့ၢ်ဒီးတၢ်စုကဝဲၤသ့ၣ် ကျိကျိသးသ့ၣ် တၢ်ဂီၤသ့ၣ်တဖၣ်တမ့ၢ်တၢ်ဂီၤလၢ ဖဲသးကါဒိတၢ်ဒုး ဖဲလၢအပူၤကွံာ် လၢအပူၤကွံာ်တနံၣ်န့ၣ် လၢ 25 မံၤအကျဲလၢဒၣ် သုးခိၣ်မူဂ့ၤလဲၤဟံးန့ၢ်ဝဲဒၣ် တၢ်စုကဝဲၤဒီး လၢဟံးန့ၢ်ဝဲဟဲက့ၤပာ်ဝဲဒၣ် လၢအအိၣ်န့ၣ်အိၣ်ဒၣ်ယဲၢ်သီဃုသီဒီး ဆှၢကဒါဆူဒုၣ်ဒါအိၣ်လဲၣ် တၢ်စုကဝဲၤလၢအမၤန့ၢ်ဝဲသ့ၣ်တဖၣ်န့ၣ် သုးခိၣ်မူဂ့ၤဆှၢကဒါဆူဒုၣ်ဒါအိၣ်လီၤ. အဃိန့ၣ် တၢ်စုကဝဲၤလၢ အခးလိာ်သးတဘျီဒီး အခးဒုၣ်ဒါတဘျီ ပာ်ဃုာ်ဒီး KTLA ဧါ, တၢ်စုကဝဲၤဒီး တခိၣ်တဟ့ၣ်လၢ KTLA ဘၣ်. ဟ့ၣ်လီၤဝဲဘူးယဲလဲၣ် တကဘၣ်ဆှၢကဒါဆူဒုၣ်ဒါအိၣ်ဒီး ကျိချံကျိသၣ်တတိၢ်တဟ့ၣ်လီၤဝဲဘၣ်. တၢ်စုကဝဲၤတခိၣ်တဟ့ၣ်လီၤဝဲဘၣ်. ဟဲက့ၤပာ်လၢအဝဲၤဒၢးန့ၣ် အိၣ်ဒၣ်အသီ ယဲၢ်သီဃုသီလၢဂၤ, ဆှၢကဒါဆူဒုၣ်ဒါအိၣ်ခဲလၢာ်လီၤ စိာ်လီၤဝဲလၢချံပူၤဒီး အပှၤ နသုးက့လွံၢ် နာ်အီၤ တသ့လၢၤဘၣ်, တသ့လၢၤဘၣ်ဒီးတသ့လၢၤဘၣ်လၢယဲဒုး, တုၤဒီးလၢပှၤတဲလၢတၢ်ကစီၣ်န့ၣ်, အပှၤတဲလၢတၢ်ကစီၣ်ဖိဒီး ယတလဲၤကနၣ်တၢ်ကစီၣ်ဧါ, တဘၣ်ဂီၢ်လိာ်သးဒီးထံလီၢ်ကီၢ်ပူၤတၢ်အိၣ်သးဘၣ်အံၤ KIC အတၢ်ကစီၣ်မတၤယတကွၢ်ဘၣ်, မ့ၢ်တဲဝဲကၠီအဲၣ်နၤ အတၢ်စံးတၢ်ကတိၤန့ၣ် ယတကနၣ်ဘၣ်. မ့မ့ၢ် ကၠီၤတ့ၢ်စိတဂၤဒီး အတၢ်ကစီၣ်န့ၣ် ဘၣ်ဘျီးဘၣ်ဒါသရၣ်ထံလီၢ်ကီၢ်ပူၤတၢ်အိၣ်သးနီတကဲးဘၣ်. အဃိန့ၣ် ဒုးသ့ၣ်ညါက့ၤသုဘၣ်ထွဲလၢဒၣ် အသီ 20 လၢသုးခိၣ်သးမညီဖိပာ်လီၤဝဲဒၣ် ဘၣ်ထွဲလၢဒၣ် တၢ်ကစီၣ်တဘ့ၣ်န့ၣ်နီၤ, လၢ သုကသ့ၣ်ညါယပာ်ဃုာ်ဒီး တၢ်စုကဝဲၤကျိချံကျိသၣ် ဒီးဖီၣ်န့ၢ်ဒီးပှၤကညီ ဖီၣ်န့ၢ်ဒီးပယီၤဖိသၢဂၤလွံၢ်ဂၤ ထံးတိကးဝဲဒၣ် ထံးကးဝဲဒၣ်လၢ ဒီးဝဲန့ၣ်နကလဲၤ ထံၣ်သရၣ်ထံးတိဖဲလဲၣ်, တၢ်ဒုးပျီပူၤန့ၣ် နဖီၣ်န့ၢ်ဒုၣ်ဒါနကလဲၤ အိၣ်ဒီးတၢ်ဒုးကဲတသီမုၢ်ဆ့ၣ်ဒီး တၢ်ကစီၣ်တုၤဃီၤလၢနအိၣ်ဒီး ဒုၣ်ဒါတဒူၣ် ဒုၣ်ဒါလၢအဖီၣ်ဝဲချၢသၢဂၤလွံၢ်ဂၤ တဲဝဲဒၣ် ထဲးတိကးဝဲဒၣ် ထဲးကးဝဲဒၣ် အခီၣ် တၢ်ဝဲဒီး ယဆိကမိၣ်ဒီးယဆိကမိၣ်နၤ, ဘၣ်ဆၣ်ယဲခီယနာ်အီၤလီၤမး. အဃိန့ၣ် နသုးက့လွံၢ်ဒုး ပမ့ၢ်တဲလၢသုးက့လွံၢ်န့ၣ်ဒီး ကပာ်ဃုာ်ဒီးသုးရ့ၣ်ခဲလၢာ်လီၤမး, သုးက့လွံၢ်သုးရ့ၣ် 10 ဘၣ်တဲဝဲလီၤ. သုးက့လွံၢ်သုးရ့ၣ် 10 တနာ်အီၤဘၣ်လ့ၤတက့ၢ်လီၤ. သုးရ့ၣ် 10 ဒီးသုးရ့ၣ် 12 တနာ်အီၤဘၣ်. လဲၤတုၤလၢခိၣ်နၢ် လဲၤတုၤလၢသူၣ်ဒူ, လဲၤတုၤလၢပှၤတဲလၢတၢ်ကစီၣ်ဖိန့ၣ် တဘၣ်နာ်အီၤတဂ့ၤ, ကမျၢၢ် ကမျၢၢ်ကီၢ်ချၢကီၢ်ပူၤနီၤ, သုမ့ၢ်နာ်အီၤန့ၣ်သုပျုၤလီၤ. ယဲခီဖျိလၢယနာ်အဃိန့ၣ် ယကဲဒၣ်ထွံၣ်ပျုၢ်, ယကဲဒၣ်ထိၣ်ပျုၢ်, ယကဲဒၣ်ထွံၣ်ပျုၢ်, ယကဲဒၣ်ထွံၣ်ဘျီၣ်မဲာ်, ယကဲဒၣ်ထွံၣ်နၢ်တအၢ, ခီဖျိလၢယနာ်အီၤဖီခိၣ်အဃိန့ၣ် ဒ်ညါဆှၢယတၢ်ကစီၣ်, ဘီ ယမၤကီးလၢခၢၣ်, ယတဲကီးလၢခၢၣ်ဂီၢ်, လၢခံတဘၣ်ဘျိးဘၣ်ဒါလဲၣ်က့ၤတၢ်ဝဲအံၤ, ခံထံၣ်လၢခးတၢ်မံၤတၢ်ပှၢ်ဘၣ်, ပှၤဖံသံဒီး အဝဲသ့ၣ်အဖံသံကလီၤ. တယါဖံသံအဖုသံအသ့ၣ်ညါဘၣ်ယဲ, ယဲတၢ်ကတိၤအဒိအတဲာ်ယနၢ်တပၢၢ်ဘၣ်ယဲ. အဃိန့ၣ် သုးက့လွံၢ်ဒုး မ့ၢ်နကဲခိၣ်ကဲနၢ်တဂၤဒီး ထံဖိကီၢ်ဖိဒီးကမျၢၢ်နာ်အီၤနာ်အီနၤတသ့ဘၣ်အံၤ, နကဲခိၣ်ကဲနၢ်မၤမလဲၣ်. နပာ်လၢၤဝဲတၢ်စုကဝဲၤဒီး နက့ၤအိၣ်လၢလံာ်လၢဃီနၤဂ့ၤကတၢၢ်လီၤ. နဟဲခါဒီးပှၤတမၢနၤဘၣ်, နက့ၤကဒါကဒါဒီးတမ့ၢ်လၢပှၤကတြီနၤဘၣ်. အဃိန့ၣ် ယကဒုးသ့ၣ်ညါအါတက့ၢ် သုတၢ်ကစီၣ်တခါဘၣ်ထွဲလၢအပူၤကွံာ်န့ၣ်, လၢတၢ်ဖိသၣ်တဂၤန့ၣ်နီၤ, တၢ်ဖိသၣ်တဂၤလၢအသးအိၣ် 13 နံၣ်န့ၣ် မံၤလၢကၠူကၠူနီၢ်န့ၣ်, အမိၢ်အိၣ်လၢကၤလူးဆၣ်လၢယိၤကီၢ်နီၤ, အဝဲဒၣ် လဲၤမၤဝဲဒၣ် PDF သုး, ဒီးသးဝံၤဒီးအမံၤဒီး လဲၤဃ့အီၣ်မ့ၤဒီး သုးတြၣ်တဲဝဲဒၣ်, လဲၤဃ့အီၣ်မ့ၤဒီးအတြၣ်, အတြၣ်ခးဒီးကလိဘၣ်အခီၣ်ဧါ. အဃိန့ၣ်ဒီး ဒီးတၢ်ဖိသၣ်န့ၣ်ခီန့ၣ် ကဲဝဲဒၣ်လၢအသုးဒ့ ပကတဲဒ်လဲၣ်န့ၣ် သုးရ့ၣ် 12 အသုးဒ့ခိၣ်ဖဲန့ၣ်တဂၤဂၤသ့နီၤ, ပှၤတဲပျးယၤမံၤအသးပ့ၤနီၣ်ဝဲဒုး, လဲၤအိၣ်န့ၢ်က့ၤဝဲဒၣ်ဒီး, အဃိန့ၣ် အမိၢ်အပၢ်ခီန့ၣ် အဲၣ်ဒိးထံၣ်က့ၤဝဲဒၣ်အဖိန့ၣ်နီၤ, အဲၣ်ဒိးဝဲလၢအဖိန့ၣ်ကက့ၤကဒါကစၢ်အိၣ်နီၤ, အဃိန့ၣ် အမိၢ်န့ၣ်ကဲဒၣ်သူၣ်ကိၢ်သးဂီၤလၢအဖိဂီၢ်ဒီး အဖိဂီၢ်ဒီး အသးအိၣ် 13 နံၣ်ဒ်လီၤဒီး, အဃိန့ၣ် အမိၢ်အဲၣ်ဒိးထံၣ်က့ၤဝဲဒၣ်မး, အမိၢ်န့ၣ်ခါဒၣ်မံၤလၢ နီၢ်မုၢ်ဆံး, နီၢ်မုၢ်ဆံး, အိၣ်လၢကၤလူးဆၣ်န့ၣ်နီၤ, အဃိန့ၣ် အဖိခွါတဂၤန့ၣ် အသးအိၣ် 13 နံၣ်ဒီး အဝဲသူၣ်ကိၢ်သးဂီၤစ့ၢ်ကီးလီၤနီၤ. ဒီး လၢကျဲမုၢ်ထးအံၤခီန့ၣ် ပှၤထၢသုးထၢသံၣ် PDF မ့ၢ်ဂ့ၤ, သုးရ့ၣ် 12 မ့ၢ်ဂ့ၤ, ထၢသုးထၢသံၣ် ထၢဝဲန့ၣ်ကရၢဒီး ဟ့ၣ်ဒုးထီၣ်ဝဲတၢ်မၤလိ 2 နွံယၤတဲဝဲဒၣ်, 2 နွံဒီးနီၢ်လီၤဆံတၢ်ဒုးပျီပူၤလီၤ. နထီၣ်သုးတၢ်မၤလိ 2 နွံဒုး ယဆိကမိၣ်ဒုးန့ၣ် ဖဲစံးထွဲစံးမးယီၢ်ဝဲကဘၣ်ဒံးဧါ. နထီၣ်သုးတၢ်မၤလိ 2 နွံဒုး နဖီၣ်လၢတၢ်စုကဝဲၤန့ၣ် နဒၢးဒၣ်ဒ်ဆိကမိၣ်ဒုး တၢ်ခံနွံအတီၢ်ပူၤန့ၣ် စံးထွဲစံးမးယီၢ်ဝဲကဘၣ်ဂၤတဲတဘၣ်ဘၣ်နီၤ. တၢ်ဖဲပဝဲပထီၣ်ယဲၢ်ယဲၢ်လါဃုလါဘၣ် ပတဒိးန့ၢ်ဘၣ်တၢ်သိၣ်လိ မုၢ်မုၢ်နီၢ်နီၢ်ဂ့ၤဂ့ၤဝါဝါဘၣ်အံၤ. အဃိန့ၣ် ဒုးထီၣ်တၢ်မၤလိခံနွံဒီး နနီၣ်လီၤဆူတၢ်ဒုးပျီပူၤဒုး ဒီးလီၤဆီဒီး နနီၣ်လီၤဆူ ဒ်ကဲကိဘၣ်လဲၣ်နီၤ, ဒီးလီၤဆီဒီးနီၣ်လီၤဆူ တၢ်သွၣ်ခိၣ်ဘၣ်, ဒီးလီၤဆီဒီးနမၤသံအီၤဘၣ်. ပာ်တၢ်တဘၣ် ယါယါ ဟးယါယါလီၤ. ဒ်ညါ မ့ၢ်ဟးယါယါ ဟးနါစိၤအတဲတဘၣ် မ့ၢ်နကွဲးလဲၤဃီဒီးနၤတပုၢ်ကီးဘၣ်နၤ. အဃိန့ၣ် တမံၤတမံၤဃီန့ၣ် တဂီၤအံၤ အဲၣ်ဒိးဒုးသ့ၣ်ညါက့ၤသု ဘၣ်ထွဲလၢသုးက့လွံၢ် အပှၤဘၣ်မူဘၣ်ဒါတဂၤ ဆှၢန့ၢ်ယၤတၢ်ကစီၣ်လၢဘၣ်ထွဲလၢ သံဃာဒေါသတၢ်န့ၣ်နီၤ, တမ့ၢ် သုးက့လွံၢ်တပာ်ဘၣ်, ပာ်ထဲဒၣ် PDF လီၤ. မ့မ့ၢ်သုးက့လွံၢ်ဃီန့ၣ် နၢ်ဟူလၢဒုၣ်ဒါဟဲထီၣ်ထံးန့ၣ် က့ၤထီၣ်ဃ့ၢ်ဆူဖီတီၢ်ဒီး ဒၢးထီၣ်ထိ ဒၢးထီၣ်ချံက့ၤဃ့ၢ်ဒီးဆူ ကထီနံၣ်ဖီတီၢ်တန့ၢ်ချၢၣ် ဆူ ကထီနံၣ်တန့ၢ်ချၢၣ်န့ၣ် ထူလၢဃီၣ်ထံဒီး အဃိန့ၣ် ဒုးသ့ၣ်ညါက့ၤသုလီၤနီၤ. ဘၣ်ထွဲလၢဒၣ်အသီ 20 တၢ်ကစီၣ်တခါလၢဒၣ် သုးခိၣ်သးညီဖိပာ်လီၤဘၣ်ထွဲလၢ တၢ်ဂီၤတၢ်ဖီၣ်သ့ၣ်တဖၣ်န့ၣ် တမ့ၢ်တၢ်အနီၢ်ကီၢ်ဘၣ်နီၤ, မ့ၢ်ဒၣ်တၢ်လံၣ်တၢ်လီတခါလီၤနီၤ. ခီဖျိလၢ နာ်အီၣ်ဝဲဒၣ် သုးက့လွံၢ်အခိၣ်အနၢ်တဂၤအဖီခိၣ်ဒီး အဝဲအတၢ်နာ်အဖီခိၣ်န့ၣ် အဝဲဒၣ် ကမၣ်ဘၣ်အဖီခိၣ်မး, အဃိန့ၣ်မ့ၢ်ဒၣ် တၢ်ဃ့ဝံသးစူၤက့ၤသုဒီးတၢ်ဒုးသ့ၣ်ညါက့ၤသု လၢခီဖျိလၢတၢ်ကစီၣ်ကမၣ်အဖီခိၣ်နီၤ. အဃိန့ၣ်ဒုးသ့ၣ်ညါက့ၤသုလီၤ. ကဲတဂီၤညါအံၤန့ၣ် တၢ်ကစီၣ်လၢသုးခိၣ်ကီၢ်ချၢတဲန့ၣ်အိၣ်ဒၣ်ထဲန့ၣ်လီၤနီၤ. ကဲတၢ်ဘျုးဒိၣ်မးလီၤ. ဆၢဂ့ၤဆၢဝါပှၤဒိကနၣ်တၢ်ဖိ ဒီးဆၢဂ့ၤဆၢဝါစ့ၢ်ကီးပှၤကွၢ်တၢ်ဖိ, မ်သုကဘၣ်မုာ်ထီဘိတက့ၢ်. တၢ်ဘျုးလီၤ. ပကထံၣ်လိာ်က့ၤတၢ်လၢခံတဆၢနီၤ.